ယဒိၣ်ဘံလါဒံးဘၣ် တနာ်အီၤယၤဒိၣ်ဒိၣ်ဘၣ်နၤ, နနီၢ်ချံသ့ယၤတဝဲ ယဒိးပီၢ်နခံကဘူးဧါ, အလါနၤ တဲအီၤ, တၢ်မ့ၢ်တၢ်ကီတၢ်ခဲဒီး တၢ်မ့ၢ်တၢ်ဒီပုၢ်ဝဲၢ်အ brake တအိၣ်ဘၣ်ပှၤတဒူၣ်အံၤ, တဒ်သိးစဲးကဲးဒ်သိးကါဘၣ်. ကဲ ဂီၤလၢအဂ့ၤ ဒီပုၢ်ဝဲၢ်သ့ၣ်နီၤ, တဂီၤညါယဟဲလီၤလၢမဲၢ်တရံး, ဆိသးကလဲၤဟးဝဲလၢသူမှဲနံၤထံၣ်မ့ၢ် ကလဲၤအိၣ်ဝဲတမူတကိးတဂၤနီၤ, ကလဲၤဒုးကွၢ်ဒီပုၢ်ဒီဝဲၢ် နီၢ်ကီၢ်န့ၣ် ယအိၣ်ခိးကၠီသ့ၣ်ခံန့ၣ် ကလဲၤလၢကျဲစၢ် ကလဲၤအိၣ်ခိး, ကလဲၤအိၣ်တကိးအဖိဒိၣ်ခွါ အတၢ်ထီၣ်ပှၢ်ဝံၤန့ၣ် ယအိၣ်ခိးက့ၤတကဲလၢၤဘၣ် ဘၣ်ဒီး ယမ့ၢ်တတိလီၤ မ့ၢ်ဟဲလီၤဆိဒီးဟဲလီၤဒီးတထံၣ်အီၤယ့ၢ်ဘၣ်နီၤ, ဘၣ်ဆၣ်ယကလဲၤဟးလၢ အဝဲဒၣ်ထံခါလၢသူမှဲနံၤတထံၣ်နီၤ, အသးန့ၣ်မ့ၢ် တခီဃီညီလၢထံဝၣ်ပၤကနၣ်ပၠးဝဲ လဲၤကွၢ်တကိး တုၤလံဒီပုၢ်ဝဲၢ်သ့ၣ်နီၤ လၢသူမှဲနံၤကနၣ်ပၠးဝဲ, တခီကွၢ်လၢထံဝၣ်ထံၣ်ဧါ, လဲၤအိၣ်ကိးဝဲတဲတီလီၢ်လံၤထံၣ်မ့ၢ် မၤသ့ၣ်ညါသ့ၣ်ညါ, ဟ့, ယတရၣ်အံၤ လၢက့ တၢ်သးဝံၣ်ကနၣ်မုာ်ယဲဒၣ်နၤ, အဝဲဆၢလၢထံနံၤ, တၢ်အိၣ်ကူအိၣ်လၢလီၤဒီပုၢ်ဝဲၢ်, ကလဲၤဟးပၠးဂ့ၤ ဒီပုၢ်ဝဲၢ်လၢထံဝၣ်, လၢထံကျိနံၤစဲးဖိနီၤ ခဲကီၢ်, နီၢ်လိာ်ကွဲချံတဘျး ကဲ ဒီပုၢ်ဝဲၢ်သ့ၣ်နီၤ တုၤလံနီၤ လၢသူမှဲနံၤ, ယဆိကမိၣ်ယတဲသီၣ်တဲသဲ ယဒ့မုၣ်တဂၤဒီး အဝဲ ဆဲးဖိယၤနီၤ, တၢ်မ့ၢ်လၢညါဒီးပကဲသကိးမး, ဘၣ်ဆၣ်သနာ်က့ဒီး တဲလၢတဲယၤအိၣ်ခိးယၤလၢ တၢ်ဖီခိၣ်တစဲးဒီး ယဃ့ဒၢးဆိပှၤချံတခိၣ်အံၤမး, ယဆိကမိၣ်လၢအဝဲတပၤန့ၣ် လၢထံဝၣ်တပၤ, လၢမိၢ်ပၢၤခိၣ်ထံဝၣ် ဘၣ်ဆၣ်ယကဘၣ်လဲၤထီၣ်လၢန့ၣ်န့ၣ်, လၢတၢ်ဖီခိၣ်တစဲးဖိ, အဃိသတးန့ၣ် ကနၣ်ပၠးခါသးနီၤ ဒီပုၢ်ဝဲၢ်သ့ၣ်နီၤ, တနီၤဝဲချံဘၣ်, ဖးယံာ်လံယဲ ဒီး ယဟဲဒီး ယဒိၣ်တဂၤ အတနာ်န့ၢ်ယၤ တသ့ဆးယၤဒိၣ်ဒိၣ်ဘၣ်နၤဧၢ, ဒီပုၢ်ဝဲၢ်သ့ၣ်နီၤ, ကဲနီၤ, တုၤလံလၢသူမှဲနံၤ, တချုးလၢလဲၤလၢကျဲထၣ်ဒံးဘၣ်န့ၣ် အဝဲဒၣ်ယသကိးမုၣ်တဂၤမၢယလဲၤဟးအိၣ်အီၤမး, မ့ၢ်အိၣ်ခိးယၤဒံးဧါ တအိၣ်ခိးယၤလၢၤဘၣ် တယၤတဘၣ်ဘၣ် တၢ်ဖးယံာ်ညါဒီး ဟဲလီၤတၢ် ဆဲးဖိယၤဖးယံာ်ညါ, ဘၣ်ဆၣ်သနာ်က့ တမံၤဂ့ၤတမံၤဂ့ၤဒီး ယကလဲၤကွၢ်စူၣ်ကွၢ်အီၤ, အဝဲမၤအီၣ် ပထီၣ်သၣ်ကျိာ်ဒီပုၢ်ဝဲၢ်နီၤ, ယကဟ့ၣ်ဒုးန့ၢ်ဒီပုၢ်ဝဲၢ်သ့ၣ် အမၤအီၣ်ပထီၣ်သၣ်ကျိာ်လူထးန့ၣ်, လၢ ဖျါဒုးဘၣ်ဒီးတဖျါတဝၢ်ဘၣ်နီၤ လၢတၢ်ကံၣ်နၢၣ်လိၣ်န့ၣ်, လၢတၢ်ကံၣ်နၢၣ်စဲးဖိ ပကလဲၤကွၢ်တကွၢ်နီၤ, ပဃ့ဒိၣ်ထီၣ် ဃဲလီၤ. ယဒိၣ်ဘံလါဒံးဘၣ် တနာ်အီၤယၤဒိၣ်ဒိၣ်ဘၣ်နၤ, နနီၢ်ချံသ့ယၤတဝဲ ယဒိးပီၢ်နခံကဘူးဧါ, အလါနၤ တဲအီၤ, တၢ်မ့ၢ်တၢ်ကီတၢ်ခဲဒီး တၢ်မ့ၢ်တၢ်ဒီပုၢ်ဝဲၢ်အ brake တအိၣ်ဘၣ်ပှၤတဒူၣ်အံၤ, တဒ်သိးစဲးကဲးဒ်သိးကါဘၣ် ပကလဲၤနီၢ်ချံစဲးတခိၣ်အံၤမး ဒီပုၢ်ဝဲၢ်သ့ၣ်နီၤ, ခံဂၤလီၤ, ပကါဃၢၤတပၣ်ဘၣ်, ခံဂၤတလဲၤလဲၤလီၤ, ခိးလၢနီၢ်ချံဝံၤမးနီၤ, ကဲ ဒီပုၢ်ဝဲၢ်သ့ၣ်ဧၢ, နီၢ်ချံလံနီၤ, ဒီးလိာ်ကွဲချံ, အအိၣ်ဒ့မုၣ် အဲၣ်ဒိးဘံလါဒံးဘၣ်ခံဂၤလီၤ, အအိၣ်လၢချံခိၣ်န့ၣ်, တနီၤဘၣ်ချံလၢၤဘၣ်ယံာ်ယံာ်နၤ ဒီးစုတခီယၤအံၤ ခီၣ်ဒီး camera, ဒီပုၢ်ဝဲၢ် camera ခီၣ်သီတဖျၢၣ် ယသိအီၤတသ့ဒံးဘၣ်, ပတီၢ်ထီကဲးဖိ ဘၣ်မၤလိကဲးဖိ, ကဲ ကွၢ်ကၠီဒ်နီၢ်ချံနီၤ ပဆိကမိၣ်လၢနီၢ်ချံတသ့ဘၣ်, တၢ်ကစၢ်ချံဒိၣ်နီၢ်ခိၣ်, တိလီၤသးဒီး ယဝဲၢ်ကီတဂၤဒီး သ့ၣ်ညါဒ်သ့ၣ်ညါယၤမး တၢ်ဘၣ်ဆၣ်သနာ်က့ ပမ့ၢ်လၢလီၤတူာ် အဝဲကၠီမူဂၤလီၤသးဒိၣ်ဒိၣ်ဘၣ်ဒီး နာ်က့ ဟ့ၣ်ဒုးဒီး ဒီး နီၢ်စုတပၤဒုတပ့ၢ်ဘၣ်. ဝဲဒိၣ်, ဒိးန့ၢ်အ video ဒံး, ဟဲဃီၤလၢ က့ၤလီၤကဒါလၢမီၤပၢၤခိၣ်ဘၣ်. အတဲဝဲအကျဲၤလၢအဒ့မုၣ်အိၣ်ဒၣ်တအိၣ်ဘၣ်, အဝဲက့ၤလီၤကဒါက့ၤလၢ မီၤပၢၤခိၣ်, က့ၤလီၤကဒါက့ၤလၢလီၢ်ခံဘၣ်ဒီး ဝဲဒၣ်ခိးတကဲလၢာ်လီၤ, မ့ၢ်တၢ်က့ၤလၢအဒၢး, နမ့ၢ်ကလဲၤဃုအီၣ်မထီၣ်ဘၣ်တကဲယဲဒီး ဘၣ်ဒီး, ဘၣ်တကျီဘိယဲဒီး, အတၢ်အိၣ်ခိးတကဲဒီး တၢ်ကဲထီၣ်လၢအဒၢး, အီၣ်ဘၣ်ဒီးမထီၣ်ဘၣ်လၢၤဘၣ်ဝဲ, က့ၤလီၤကဒါက့ၤလၢလီၢ်ခံဘၣ်. ကဲ, ဒီပုၢ်ဝဲၢ်သ့ၣ် ဆူနၤကသူၣ်အီၣ်မထီၣ် ယလဲၤထီၣ်ကွၢ်ကျိးမကီလၢထးဘ့ၣ်တအိၣ်, အိၣ်လၢတၢ်တဘ့ၣ်ဧါ, ယမၤပ့ချ့စဲးလံ, အကွၢ်ကၠူၣ်ဝါဒံး ဒ့မုၣ်မဲ, တၢ်ဒုးပှၤအိၣ်တဘျုးဂၤ တပၣ်အံၤ မ့ၢ်ယတသကိးမုၣ်နီတဂၤဘၣ်, ယသကိးမုၣ်တဂၤမးလဲၤလၢလဲၤနီၢ်လီၤယၤဝဲ တၢ်မ့ၢ်ဒုးပတဲ တဂၤလၢအိၣ်လၢဟံၣ်ဖိဃီဖိလံမး ဒီပုၢ်ဝဲၢ် တမ့ၢ်လၢပကဲက့ၤဒီတံၤဒီသကိးလီၤ. ဘၣ်ဆၣ်ဒီး တဲယၤဟဲဟးအိၣ်သးက့ၤ သးသူၣ်အီၣ်တၢ်ဒိးတၢ်လၣ်ဒီး နမ့ၢ်ဟဲဒီးမ့ၢ် သးကဟ့ၣ်အီၣ်နၤ ပအိၣ် 1 ကံလိ 2 ကံလိဆံဧါ တဲယၤန့ၣ်, အဒိၣ် ခွဲးဝါလီၤ, ယဆိကမိၣ်ဒီး အတအိၣ်ဘၣ်မး တၢ်ယလဲၤထီၣ်ကွၢ်အသူၣ်အီၣ်တၢ်ဒိးလၢမုၢ်ကီတဘ့ၣ်, တလိၣ်ကၠီဘၣ်က့ၤက့ၤလီၤ, တနီတမုၢ်လၢၤဘၣ် လဲၤသိလၢချါ, အိၣ်က့ၤဘူးလီၤလိၣ်ဘၣ်. ယဘၣ်သး ဒီပုၢ်ဝဲၢ်သ့ၣ် တၢ်ယသကိးမုၣ်တအိၣ်ဒီးနီၤ, အသူၣ်အီၣ်တၢ်ဒိးတၢ်လၣ်အံၤဖဲတၢ်တဘ့ၣ်အသးယဲ, ဟဲဒုးန့ၢ်ဒီပုၢ်ဝဲၢ်သ့ၣ် တၢ်တဘ့ၣ်အသးယဲ လူၢ်ထးတဘ့ၣ်ဒီးအသးယဲနီၤ, နက့ၤခီ အိၣ်ထိၣ်ဒ့ဖိပီထံန့ၣ် လီၤအဲၣ်လီၤကွံဒိၣ်မး ဒီပုၢ်ဝဲၢ်, ယဒိၣ်ဘံလါဒ့ဘၣ်တအဲၣ်ဘၣ် တဲဝဲဒၣ် နမၢသးဝါဖးထီချံယဲ နမုာ်ဘၣ်, ယတီၢ်ပှၤနီတမုာ်လၢၤယဲအံၤဒီး မ့ၢ်ဝါယဲမၤသး ထံၣ် ဟဲပတဲယၤလဲၣ် ပကွၢ်ဒီးတၢ်ချုးက့ၤယဲ ပှၤတမ့ၢ်နီၢ်ချံ နဟးကွၢ်တၢ်တချုးဒီး ခီတုၤလၢယဖုဒ့မူဒါလၢ Australia မ့ၢ်ဟးက့ၤမး ယကဟဲဟးဂီၤ, ယကဟးနီၣ်လိာ်ကွဲဂီၤချံလၢသူမှဲကျိမး, လၢန့ၣ်တခိၣ်ယဲနီၤ, အဝဲထိၣ်ဒ့ဖိကိးပံပံ ဆွဲအခီလဲၤဝံဝါ ကွၢ်လိတဂ့ၤဘံလါဒ့ပၢ်ဧၢ, ကွၢ်လိအီၤတဂ့ၤ, ပှၤဒိၣ်တၢ်ဂ့ၤမး ထိၣ်ဒ့ဝါဝါဒူၣ်, ဒ့ကးကး, က့ၤလီၤပဒါလၢပလီၢ်ပကျဲလီၤ. တၢ်လၢသူမှဲကျိအံၤ တၢ်ဃံတၢ်လၤလီၤ ဒီပုၢ်ဝဲၢ်သ့ၣ်နီၤ, အဝဲဒၣ်ပကတဲယၤအိၣ်ဒီးကစၢၢ်ကလိတၢ်လၢသူမှဲကျိန့ၣ် တၢ်ထူးတၢ်တီၤမ့ၢ်ဝဲဒၣ်မဲာ်သ့ၣ်တဖၣ်နီၤ, အတၢ်ထူးတၢ်တီၤမ့ၢ်ဝဲဒၣ်မဲာ် ဒီးအဝဲညၣ်ဖိသ့ၣ်တဖၣ်လၢ ဒီပုၢ်ဝဲၢ်ကညီဖိသ့ၣ်တဖၣ် လုၢ်အီၣ်နီၢ်ခိသးသမူ အဝဲဒၣ်ဆါအီၣ်ဝဲဒၣ်န့ၣ်လီၤနီၤ. ဒီးကစၢ်အီၣ်တနီၤဆါအီၣ်တနီၤအံၤ ဟဲက့ၤလီၤတုၤလၢချံတန့ၢ်တၢတတီၤလံနီၤ. နကွၢ်မုၢ်ဂၤတဂၤကၠီထီၣ်တခွဲဘိန့ၣ်နီၤ, ယဆိကမိၣ်သးလၢ အတၢ်ကူၣ်ကအိၣ်မး, ကပဲအီၣ်တခွဲလီၤ. အဒိ နဲနဒိးချံတတီၤလၢပှၤဒိးကဆီဒီး နမၤလံၤတၢ်က့မုၢ်နၤလီၤ. အဝဲန့ၣ်ပှၤလဲၤဘါယွၤမုၢ်ဂီၤလၢမိၢ်ပၢၤခိၣ်နီၤ ယထံၣ်သရၣ်ဒိၣ်ကီၢ်ရ့ၣ်အကါယဲ ယဆိကမိၣ်တၢ်ရဲၣ်တၢ်ကျဲၤအိၣ်တမံၤ, ဒီးမုၢ်ဂၤန့ၣ် တခွဲယါန့ၣ်န့ၣ် အဘၣ်ယီၤ, အဘၣ်ပူၤဘိဘိယီၤ, လၢအမဲရကၤညၣ်ဟူအါယဲၢ်မုၢ်ဂၤတဲ, လၢကီၢ်အမဲရကၤဒ်လီၤတံၢ်ဧါ. လဲၤနီၣ်လိာ်ကွဲတကုာ်လီၤနီၤ ယသကိးချံယါန့ၣ် လဲၤမ့ၢ်ယတုၤလၢပိာ်ဖါထါန့ၣ် ပှၤထါအိၣ်ဒီးပယီၤစခါ ယကမၤဃုဝဲလဲၣ်, ယလဲၤယဘျးတဘျီလံ ဖီၣ်ယၤဒီပုၢ်ဝဲၢ်သ့ၣ်ဧၢသနာ် တမ့ၢ်လၢအဖီၣ်ပှၤယဲၢ်ဘၣ်နီၤ, ကိးစံးပှၤမ့ၢ်ဧါ, ကိးစံးပှၤဒီးပၢ်ဒီးယသကိးသုးဖါသူခံဂၤဝဲပျံၤတၢ်တနီၤကစု, နဲၣ်ဃီၤပှၤဒီးကျိ, မၤလဲၤမၤက့ၤတဲတကိးတၢ်ဒီးဝံၤ, ဃ့လိဆိအကဲးန့ၣ်တဖျၢၣ်ခံဖျၢၣ်နီၤ, ကိညါမ့ၢ်ယတဲပယီၤဘၣ်ယဲၢ်ပူၤတိၢ်ပူၤတိၢ် မ့ၢ်တဘၣ်ဘၣ်ဒံးဘၣ်ဒီးဒုးဖးနးနီၤ, ဘၣ်မိၢ်ထံးမိၢ်ထါကန့ၣ်လီၤ. ကဲ ဟဲက့ၤဃီၤ ကဒါတုၤလံနီၤ ဒီပုၢ်ဝဲၢ်သ့ၣ်, ဘၣ်က့ၤကၠီထီၣ်က့ၤ ယသကိးဂၤချံက့ၤ ယဒိၣ် ဘံလၢရ့ဘၣ်ကလဲၤသံယၤဝဲန့ၣ်, ပှၤမ့ၢ်ဘၣ်ကဆူးနီၤ တၢ်ပှၤဘၣ်မၤလၢတၢ်ကဆူးလီၤ ဒိၣ်ဧၢ. အဝဲအိၣ်ညီနုၢ်လၢနိၣ်ဘိဒီး ဝါချံသ့နၤဧၢနီၤ, မ့ၢ်ဒုးဝါလၢပှၤတီၤဖျါဒ့ဂၤဒီး ဘၣ်ဒီးတပီၢ်ကျဲဒိၣ်ဒိၣ်ဘၣ်. အမ့ၢ်ယနီၣ်ထီၣ်စဲးချံစဲးလဲၤကိၢ်ယတဲအီၤ, က့ၤလီၤက့ၤ ဘှ့ဘှ့ဘှီဘှီမုၢ်နၤဟီ ပီၢ်ဒိၣ်ခါဒီးပၢ်ခ့ နတိဝဲတၢ်ဘျုးမံၤမးဒိၣ်, မၤဘၣ်ယဘၣ်, ယမ့ၢ်ဒိးဘ့ၣ်ဘၣ်ဒီးအိၣ်တီလၢထးနီၤ. OK နီၤ ဒီပုၢ်ဝဲၢ် ဂီၤမီၢ်သကိးကိးဒံကိးဂၤဒဲး တၢ်ဘျုးဒိၣ်မးလီၤ. တဂီၤညါ ယဆၢသးယကလဲၤအိၣ်ယသကိးမုၣ်တဂၤဒီး အဝဲဆဲးဖိ ဘၣ်ဒီးအိၣ်ခိးယၤတကဲလၢၤဘၣ်အဃိသတးန့ၣ် အဝဲ အကလဲၤတၢ်တပူၤပူၤမး ယလဲၤထီၣ်ဒီးယကထံၣ်အီၤဘၣ် ဟဲက့ၤလီၤလၢအကျိးလၢအဘ့ၣ်တထံၣ်အီၤဘၣ်, ဘၣ်ဆၣ်တလိၣ်ဘၣ်နီၤ. ဟဲဟးဘၣ်လၢသူမှဲကျိနီၤ ဖးယံာ်လံတဟဲဟးဘၣ်ဘၣ် တနံၤညါအံၤလီၤ. တၢ်ခွဲးတၢ်ယာ်တၢ်ဆၢကတီၢ်ဂ့ၤလၢယဂီၢ်ဒီး ယဟဲဟးဘၣ်နီၤ. စံးဘျုးဒီပုၢ်ဝဲၢ်ကိးဂၤဒဲးလၢပိာ်ထွဲပှၤနီၤ ကွၢ်ဖဲ video clip သ့ၣ်တဖၣ်နီၤ ဆၢလၢယွၤဆိၣ်ဂ့ၤသုကိးဂၤဒဲး ပဝဲဒီးတၢ်ယူးယီၣ်ပာ်ကဲအါဘၣ်သုဒိၣ်မးန့ၣ်လီၤ. တၢ်ဘျုး.